လၢအဂ့ၤ ဟါလၢအဂ့ၤ, ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ, အဲၣ်ဒိးဟဲပာ်ဖျါဂုာ်ဒီပုၢ်ဝဲၢ်တၢ်ကစီၣ်တခါနီၤ ပာ်လီၤဝဲဒၣ်လၢ ข่าวสด နီၤ, ဖဲတနံၤညါအံၤလီၤ 4 နၣ်ရံၣ်ပူၤကွံာ်, ဘၣ်ဆၣ်ယလၢယဒၢးဒုးဝဲဒၣ် ခီနံၣ်စၢၤတဂ့ၤဘၣ်အဃိ ယဘၣ်ဟဲထီၣ်လၢတၢ်စူၤကျါအံၤနီၤ, ဒီး phone ဒီး tablet အမဲာ်သၣ်ကၠီၣ်လဲကၠီလီၤ, မူခိၣ်လီၤကၠီတတိၢ်ဒီးအဝဲသုးသး, ခံတိၢ်ဒီးသုးသးမၤတဘၣ်ဘၣ်နီၤ. တၢ်ကစီၣ်တခါအံၤလၢ ข่าวสด ပာ်လီၤဝဲဒၣ်အံၤ တဲဝဲဒၣ် ကၠီၣ်တဲၣ်ကျီၢ်န့ၣ် ကွဲးလီၤဝဲဒၣ်ကအံၤ ต่างชาติ เขาดูออก นักวิชาการมาเลย์ ซัดเขมร ให้เด็กผู้หญิงพระมาเล่นบทเหยื่อ เตือนอันวา อันวา န့ၣ် ကီၢ်ခိၣ်နီၤ, ကီၢ်ခိၣ်မလေးရှား เป็นกลาง อย่าตกเป็นเครื่องมือ ฮุนมาเนต တၢ်တခါအံၤ အမံၤလၢယိၤအဂီၢ်မး ပမ့ၢ်ကွၢ်န့ၣ်နီၤ, တၢ်ကစီၣ်တခါအံၤ ယကတဲမၤလၢအဂ့ၢ်တစဲးဖိ, ဒီးဘၣ်မတၤဒ်လဲၣ်လၢပဘၣ်တဲလဲၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးလၢပထံပူၤကီၢ်ပူၤ, အိၣ်လၢကီၢ်ကၠီၣ်တဲၣ်ပူၤနီၤ, ပဒီပုၢ်ဝဲၢ်လၢအိၣ်လၢထံချၢကီၢ်ချၢဒီး ကသ့ၣ်ညါဒၣ်ဝဲက့ တၢ်ဂ့ၢ်တၢ်ကျိၤလၢကီၢ်ကၠီၣ်တဲၣ်ကဲထီၣ်သးလၢထံခံဘ့ၣ်ကီၢ်ခံဘ့ၣ် တၢ်အ့ၣ်လိာ်တကတၢၢ်တကတၢၢ်နီတဘျီဘၣ်နီၤ. အဝဲဒၣ်ဘၣ်ဃးလၢ website Malaysia နီၤ, ပာ်ဖျါထီၣ်ဝဲဒၣ် လၢတၢ်ကွဲးလၢ Doctor Fah Chi Beng အဝဲဒၣ်မ့ၢ်ဝဲဒၣ် ศาสตราจารย์ professor နီၤ, လၢ ASEAN ဘၣ်ဃးလၢ university လၢအဘၣ်ဃးလၢ Islam တကပၤနီၤ, ပာ်ဖျါထီၣ်ဝဲဒၣ် တဲဝဲဒၣ် မ် Malaysia န့ၣ် မ်သုတကဲထီၣ် အဝဲဒၣ်တၢ်စုကဝဲၤလၢ Cambodia အဂီၢ်တဂ့ၤ, တဲဝဲဒၣ် ဘၣ်မတၤဒ်လဲၣ် ပဘၣ်အိၣ်လၢတၢ်ခၢၣ်သးလီၤ တဲဝဲဒၣ်နီၤ. ယိၤဒီး Cambodia အ့ၣ်လိာ်သး ကၤပူၤဆါန့ၣ်သနီၤ, အ့ၣ်လိာ်ကျါလိာ်သး နၤတဲယၤတဲ, ဒီးတဲကဒီးဝဲဒၣ်န့ၣ် တဲဝဲ ฮุนมาเนต လၢအမ့ၢ်ကီၢ်ခိၣ်န့ၣ် သူဝဲဒၣ်ဖိသၣ်ဒီးပိာ်မုၣ်သ့ၣ်တဖၣ် ဒီးသီခါသ့ၣ်တဖၣ် မၢဝဲတၢ်ဆီၣ်သနံးယိၤ ဘၣ်ဆၣ်သနာ်က့နီၤ တဲဝဲဒၣ်နီၤ, ပမ့ၢ်ဝဲဒၣ် ASEAN အပှၤပၢၤလီၢ်ဆ့ၣ်နီၤ, အခီပညီပတၢ်ခံတခါ တၢ်အုၣ်သးအိၣ်မတၤဒ်လဲၣ်, လၢ Cambodia အစံးဝဲဒ်န့ၣ်န့ၣ် အတၢ်အုၣ်သးအိၣ်မတၤဒ်လဲၣ်က့လဲၣ်န့ၣ် ပကဘၣ်ကွၢ်ထံဆိကမိၣ်အခံကပၤန့ၣ်လီၤ. အဝဲဒၣ်အံၤ မ့ၢ်ဝဲဒၣ် ပှၤကူၣ်ဘၣ်ကူၣ်သ့လၢ Malaysia မ့ၢ်ဝဲဒၣ် ASEAN အပှၤကူၣ်ဘၣ်ကူၣ်သ့ဖးဒိၣ်တဂၤလၢဟဲထီၣ်ကတိၤကဒီးတၢ်လၢတနံၤညါအံၤန့ၣ်လီၤ. ဒီးလၢတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်တၢ်ဘၣ်ဂံာ်ဂူာ်လိာ်သးတၢ်ဖ့ၣ်ဆၢမဲာ်လၢကၤပူၤဆါလၢ จังหวัดสระแก้ว လၢสระแก้ว အတၢ်လီၢ်အဟီၣ်ကဝီၤန့ၣ် တမ့ၢ်ထဲလၢ ထံဆၢကီၢ်ဆၢဘၣ် တဲဝဲဒၣ်, ထံဆၢကီၢ်ဆၢန့ၣ် နဘှီဘၣ်ညီကၢ်ကံၣ်လီၤ တဲဝဲဒၣ်, တမ့ၢ်လၢထံဆၢကီၢ်ဆၢဘၣ် တဲဝဲဒၣ်နီၤ, ခံကပၤလၢာ်န့ၣ် အဝဲဒၣ် တၢ်ခဲလၢာ်ခဲဆ့န့ၣ် ကဘၣ်အိၣ်ဒီးတၢ်စံၣ်စိၤတဲစိၤ မၤသးလီၤန့ၣ် ဒီပုၢ်ဝဲၢ်သ့ၣ်, ကဘၣ်အိၣ်ဒီးတၢ်စံၣ်စိၤတဲစိၤလၢအပူၤကွံာ်သ့ၣ်တဖၣ် တဲဝဲဒၣ်နီၤ, တမ့ၢ်လၢနသူအီၤပှၤပိာ်မုၣ်ဒီးပှၤဖိသၣ်ဒီးသီခါ ကလဲၤဆီၣ်သနံး ကီၢ်ကၠီၣ်တဲၣ်လၢကဖျိးကွံာ်ဝဲဒၣ် က รื้อถอน รั้ว န့ၣ် ลวดหนาม ကဲထီၣ်သးတသ့ဘၣ်, အဝဲဒၣ်စံးဝဲဒၣ်ဒ်န့ၣ်နီၤ, အဃိသတးန့ၣ် တၢ်လၢကၤပူၤဆါမၤဝဲဒၣ်န့ၣ် တဲဝဲဒၣ်အဲၣ်ဒိးဟ့ၣ်လၢ นานาชาติ နီၤ, အဝဲဟီၣ်ခိၣ်ဒီဘ့ၣ်ကထံၣ်ဝဲဒၣ်ကၤပူၤဆါန့ၣ် မ့ၢ်ပှၤလၢအဘၣ်တၢ်မၤအၢမၤနးအီၤလီၤ. အနီၢ်ကီၢ်ဃီတမ့ၢ်ဘၣ် တဲဝဲဒၣ်နီၤ. ကီၢ်ကၠီၣ်တဲၣ်ဒီးတဲဝဲဒၣ်လၢသးထံသးကီၢ် သးဟီၣ်ခိၣ်ကပံာ်, အဝဲဒီးတဲဝဲဒၣ်လၢကီၢ်ကၠီၣ်တဲၣ်ဂုာ်န့ၢ်အတၢ်, အဃိန့ၣ် ပကဘၣ်က့ၤကွၢ်က့ၤလၢတၢ်စံၣ်စိၤတဲစိၤ တၢ်ကစီၣ်တခါအံၤစံးဝဲဒၣ်ဒ်န့ၣ်လီၤ. ပမ့ၢ်ကွၢ်လၢတၢ်မၤသးဒ်အံၤ ယိၤသၣ်ဝဲသု, ဘၣ်မတၤလဲၣ် ယိၤဒုးန့ၢ်ဝဲလၢဖၣ်နၢ်လ့စိၤအစိၤန့ၣ် ဒုးန့ၢ်ဝဲခမ့ၢ်န့ၣ် ဒီတကီၢ်ညါ, ယုၢ်ဝဲအမံၤ ယုၢ်ဝဲအသၣ်အတၢ်လီၢ်တၢ်ကျဲသ့ၣ်တဖၣ်, ဒီး France ฝรั่งเศส ဟဲပၢက့ၤတၢ်တဘျီဖဲတၢ်ဒုးခံဘျီတဘျီန့ၣ် အဝဲဒၣ်ယိၤဒီးဟူထီၣ်တဘူၣ်က့ဘၣ်. မုၢ်နံၤခံကတၢၢ် နီၢ်ထံဆၢကီၢ်ဆၢယိၤန့ၣ်တူၢ်လိာ်သ့, ဘၣ်ဆၣ် Cambodia အဲၣ်ဒိးဟဲမၤနၢၤအီၣ်ယိၤန့ၣ်လီၤ. တမ့ၢ်လၢယကဲပှၤယိၤကီၢ်အဃိယဃူထီၣ်ယိၤတမ့ၢ်ဘၣ်, တၢ်တဘၣ်ဘၣ် ပတဲတဘၣ်ဘၣ်လီၤနီၤ. အဝဲန့ၣ်အိၣ်လၢတၢ်စံၣ်စိၤတဲစိၤ ယၤယကဲပှၤကညီတဂၤလၢအဖးတၢ်စံၣ်စိၤတဲစိၤမုာ်စ့ၢ်ကီး ဒီပုၢ်ဝဲၢ်သ့ၣ်နီၤ. ဒီး အဒုးပလီၢ်ဝဲဒၣ်ကီၢ်ခိၣ် မၤလ့စံယါကီၢ်ခိၣ် အၣ်ဝါနီၤ လၢကအိၣ်ဒီးတၢ်ထိၣ်ထံကၠီၤထံ, နမ့ၢ်တမၤဒ်န့ၣ်ဘၣ်န့ၣ် နကကဲထီၣ် အဝဲဒၣ် အာဆီယံအပှၤပၢၤလီၢ်ဆ့ၣ်နီၤလၢအမံၤနၢအုၣ်တဂၤလီၤ. အဲၣ်ဒိးတဲဝဲဒ်န့ၣ်, အဝဲဒၣ်တမ့ၢ်ယိၤဟးထီၣ်တဲဘၣ်နီၤ, လၢမၤလ့စံယါအပှၤကူၣ်ဘၣ်ကူၣ်သ့သ့ၣ်တဖၣ်အမံၤ အတၢ်ဖံးတၢ်မၤအပတီၢ်လၢ အာဆီယံအပှၤကူၣ်ဘၣ်ကူၣ်သ့အပတီၢ် ဟဲထီၣ်ကတိၤဒီးဒုးပလီၢ်ဝဲဒၣ် အၣ်ဝါနီၤ မၤလ့စံယါကီၢ်ခိၣ်န့ၣ်လီၤ. ဘၣ်မတၤဒ်လဲၣ် ခါအံၤ မၤလ့စံယါန့ၣ် ကဲဝဲဒၣ်တၢ်ဒိၣ်ပှၤပၢၤလီၢ်ဆ့ၣ်နီၤလၢ အာဆီယံအပူၤန့ၣ်လီၤ. လၢအပူၤကွံာ်ပကထံၣ်ကလဲၤအိၣ်ကီၢ်ပယီၤ ထံကီၢ်တဘျုးဘ့ၣ်နာ်က့ မ့ၢ်အီၤလဲၣ်တတူၢ်လိာ်ဘၣ်. ပကတဲမးယဟးထီၣ်တၢ်ချၢတစဲးဖိဒီပုၢ်ဝဲၢ်, ဟးက့ၤကဒါက့ၤလၢတၢ်ကစီၣ်တခါအံၤ တဲဝဲဒၣ်တၢ်လၢမၤလ့စံယါဘၣ်မၤန့ၣ် မ့ၢ်ဝဲဒၣ် လီၣ်ဖျါထီၣ်တၢ်မ့ၢ်တၢ်လၢနမ့ၢ်ပှၤကဲတၢ်ခၢၣ်သး, တၢ်ခၢၣ်သး เป็นกลาง အိၣ်ဖဲတၢ်ခၢၣ်သးန့ၣ် ဃူထီၣ်နီတကပၤတဂ့ၤ, နကဘၣ်ဃုသ့ၣ်ညါဝဲဒၣ်တၢ်အုၣ်သးခံကပၤလၢာ်, တၢ်မ့ၢ်တၢ်တီခံကပၤလၢာ်, နကဘၣ်သူဝဲဒၣ်ဒီး အာဆီယံအစုကဝဲၤသ့ၣ်တဖၣ် တၢ်ဘျၢသ့ၣ်တဖၣ်လၢအအိၣ်လၢနစုပူၤ လၢနမ့ၢ် အာဆီယံအပှၤပၢၤလီၢ်ဆ့ၣ်နီၤ, နဘၣ်သူအီၤန့ၣ်လီၤ. အဝဲဒၣ်ဒုးပလီၢ်ဝဲဒၣ် မၤလ့စံယါအကီၢ်ခိၣ် လၢအမ့ၢ်ဝဲဒၣ် အာဆီယံအပှၤပၢၤလီၢ်ဆ့ၣ်နီၤန့ၣ်လီၤ. ဒီးတကးဒံးဘၣ် တဲဝဲဒၣ် နကဘၣ်သူအီၤဒီးဟီၣ်ခိၣ်ဖိဂ့ၢ်ဝီခွဲးယာ် ကဘၣ်လဲၤသကြဲးဝဲဒၣ်တကြဲးတကြဲးနီၤ, ဒီးတၢ်ခဲလၢာ်ခဲဆ့န့ၣ် မ်အဝဲဒၣ်မၤလ့စံယါကီၢ်ခိၣ်န့ၣ် ကသူဝဲဒၣ်တၢ်ဝံသးစူၤ ဒီးတၢ်ဃုဝဲဒၣ် state ဝ့ထံ, ဃုဝဲဒၣ်ဝ့ထံတခါလၢကတိၤသကိးလိာ်သး, ဒီးတကးဒံးဘၣ် ကၠီၣ်တဲၣ်သူတၢ်ကတိၤကိးဝဲဒၣ် เรื่องเล่า တၢ်လၢ เรื่องเล่า န့ၣ် အမ့ၢ်တၢ်မ့ၢ်တၢ်တီက့ၤ တၢ်စံးတၢ်ကတိၤလၢခံလၢပျၢၤနီၤ, ဒီးတဲဝဲဒၣ် โครงสร้าง ဘၣ်ဃးလၢ โครงสร้าง နီၤ တၢ် ပကတဲမၤဒ်လဲၣ် တၢ်အက့ၢ်အဂီၤလၢအကဲထီၣ်သးလၢအပူၤကွံာ်သ့ၣ်တဖၣ်န့ၣ် နကဘၣ်မ့ၢ်ဝဲဒၣ်ပှၤလၢ ကၠီၣ်တဲၣ်ကိးဝဲ ไกล่เกลี่ย နကဘၣ်မ့ၢ်ပှၤတဂၤလၢအဖ့စ့က့ၤတၢ်ဂ့ၢ်လၢအဘၣ်ကတၢၢ်န့ၣ်လီၤ. အဃိသတးန့ၣ် ပမ့ၢ်ကွၢ်က့ၤလၢ เรื่องเล่า တၢ်စံၣ်စိၤတဲစိၤသ့ၣ်တဖၣ်န့ၣ် တမ့ၢ်ဝဲဒၣ် Cambodia တၢ်နီတမံၤဘၣ်. အ ปราสาทตาคอย ปราสาทตาเมือง ปราสาทพระวิหาร သ့ၣ်တဖၣ်န့ၣ် တမ့ၢ် Cambodia အပှၤမၤဝဲဘၣ်. ပှၤတဒူၣ်န့ၣ် စီၤပၤလၢပျၢၤမ့ၢ်ဝဲဒၣ် မီၣ် တလၢၤအစီၤပၤလၢအသူၣ်ထီၣ်ဝဲခါအံၤန့ၣ် အဝဲဒၣ်တအိၣ်ဝဲဒၣ်လၢၤဘၣ်. Cambodia အဲၣ်ဒိးပၢဝဲတဲဝဲဒၣ် ဟံးဝဲဒၣ်အနီၣ်တယၢ်န့ၣ် တ့ထီၣ်ဝဲဒၣ်အနီၣ်တယၢ်အတၢ်ဂီၤန့ၣ်လၢ ปราสาทพระวิหาร ထံၣ်ဧါနီၤ. အဃိသတးန့ၣ် တၢ်မ့ၢ်တၢ်တီန့ၣ် တမ့ၢ်ဒ်န့ၣ်ဘၣ်. ခီန့ၣ် ယိၤနာ်က့ တူၢ်စိတကဲက့ၢ်ဘၣ်. ပကတဲမးတၢ်တဲလၢယိၤနာ်က့န့ၣ် ยอมไม่ได้เว้ย ดินแดนของเรา ပဟီၣ်ခိၣ်ကပ့ၤ ပတၢ်လီၢ်တၢ်ကျဲလီၤ. ပကဟ့ၣ်နၤဒုးတန့ၢ်ဘၣ်. နဟဲဂုာ်ပတၢ်န့ၣ်အါတလၢလံ. လၢ ฝรั่งเศส ထူၣ်ကွဲးနီၣ်န့ၣ် နတတူၢ်လိာ်ဘၣ် ဒီးနဂုာ်န့ၢ်ပတၢ်လီၤ. အလဲၤသးကါန့ၣ် ဒီပုၢ်ဝဲၢ်သ့ၣ်နီၤ, ထံခံဘ့ၣ်ကီၢ်ခံဘ့ၣ် အတၢ်ဂ့ၢ်တၢ်ကျိၤတကတၢၢ်တကတၢၢ်နီတဘျီဘၣ်. တဲတဲတၢ်ဒီးမူခိၣ်လီၤကၠီၤဒီး ယကွံာ်က့ၤ ယ tablet ဖျၢၣ်တန့ၢ်လၢၤ သနာ်က့သ့ၣ်ဂ့ၤန့ၣ် တၢ်ခဲလၢာ်ခဲဆ့န့ၣ် ပကတဲမးလၢ တၢ်အ့ၣ်လိာ်လၢထံခံဘ့ၣ်ကီၢ်ခံဘ့ၣ်ကတၢၢ်တသ့ဘၣ်. ကဘၣ်မ့ၢ်တၢ်ဘှါဆှဲလၢ အာဆီယံအပတီၢ်, မ့တမ့ၢ်ဘၣ်လၢ ဟီၣ်ခိၣ်ဒီဘ့ၣ် အတၢ်ဘှါဆှဲ, မ့တမ့ၢ်ဘၣ်န့ၣ် အဒိၣ်ကတၢၢ်န့ၣ် ကမ့ၢ်ဝဲဒၣ် ကၠီဒိၣ်, ကၠီဒိၣ်မတၤလီၤ Donald Trump လီၤ အမဲရကၤလီၤ. မ့တမ့ၢ်ဘၣ် France ကဘၣ်ဟဲဃီၤဝဲဒၣ်ဒီးအပှၤကူၣ်ဘၣ်ကူၣ်သ့သ့ၣ်တဖၣ်, ပှၤတဒူၣ်န့ၣ် ပှၤကီၤလၤဝါတဒူၣ်န့ၣ် အိၣ်ဒီးအတၢ်စံၣ်စိၤတဲစိၤ တၢ်မၤနီၣ်မၤဃါခဲလၢာ် ထံကီၢ်တဘ့ၣ် နီၤလီၤထံလဲၣ် နီၤလီၤတမီၢ်လဲၣ်, အိၣ်ခဲလၢာ်ခဲဆ့. အဃိသတးန့ၣ် တပူၤဒီး France ฝรั่งเศส အတၢ်ဟဲနဲၣ်ဘၣ်. မ့ၢ်အဲၣ်ဒိးတၢ်ဒုးပတုာ်န့ၣ် နကမၢဒ် Donald Trump မၢလီၤယိၤဒုးတဂ့ၤအီၤ ခးတဂ့ၤအီၤ, ဒီးခမ့ၢ်ခီဒီးမၤလဲၤကိးဒီး ကဲယိၤလဲၤကိးဘၣ်ဒိဘျါဘျါဆါဆါဒီး ယိၤတူၢ်တန့ၢ်ဘၣ်. အတပူၤဒီး ฝรั่งเศส France အတၢ်ဟဲရဲၣ်ဟဲကျဲၤဘၣ်. အဝဲဒၣ်န့ၣ် မ့ၢ်ဝဲဒၣ် တၢ်ပဲာ်ထံနီၤဖးအါထီၣ်တဆံးတက့ၢ်န့ၣ်လီၤ. စံးဘျုးဒီပုၢ်ဝဲၢ်ကိးဂၤဒဲး, ပှဲၤဒီးတၢ်ယူးယီၣ်ပာ်ကဲအါ.